နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢအပူၤကွံာ်ခံသီတခါ, တၢ်ကစီၣ်ပူၤကွံာ်လၢခံသီတခါအံၤန့ၣ် ဘၣ်တၢ်ကွဲးအီၤလၢ Post Today ယိၤအ website တခါ, ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲ 25 2/2022 တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 3 နၣ်ရံၣ် 53 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် မြန်မာหนุนรัสเซีย ทำถูกแล้วที่ปกป้องอธิปไตยของตน တဲဝဲဒၣ်လၢပယီၤန့ၣ် အဝဲဒၣ်ဆီၣ်တခူဆီၣ်ထွဲထီၣ်ဝဲဒၣ် ဆီၣ်ထွဲဝဲဒၣ် Russia နီၤ, တဲဝဲဒၣ်လၢ Russia အတၢ်လဲၤနုာ်လီၤခးဝဲဒၣ် လဲၤနုာ်လီၤဂုာ်ဆူၣ်ဝဲဒၣ် Ukraine အထံအကီၢ်တဘျီညါအံၤန့ၣ် ပယီၤတဲဝဲဒၣ်လၢမ့ၢ်တၢ်လၢအဘၣ်ဒိၣ်မးန့ၣ်လီၤ. အဝဲအံၤန့ၣ် တဲဝဲဒၣ် မ့ၢ်တၢ်ဒီသဒၢ အဝဲဒၣ် Russia အထံအကီၢ်အတၢ်ဘၣ်ဘျုးသ့ၣ်တဖၣ်န့ၣ်လီၤ. တၢ်လၢပယီၤဒီး Russia န့ၣ်ဒုး ပနၢ်ပၢၢ်သ့လီၤ. တၢ်ပှၤဒီသိၣ်လိာ်သး မ့ၢ်တဲလိၤလိၤဖဲပယီၤနၢအုၣ်နၢဖုးအဆၢကတီၢ်ခါန့ၣ် Russia န့ၣ်လီၤ. အဝဲဒၣ်မၤမုာ်ဝဲဒၣ်ပယီၤ ထီၣ်ခးဝဲဒၣ်ပယီၤလၢကိးမံၤကိးက့ အဃိသတးဒီး မင်းအောင်လှိုင် န့ၣ် လဲၤဟးဝဲဒၣ်လၢ Russia ထီဘိထီဘိထီဘိန့ၣ်လီၤ. ဘၣ်မနုၤအဃိသတး မ့ၢ်လဲၤလၢ Europe တၢ်ပှၤတတူၢ်လိာ်အီၤ ပှၤအၢတကီၢ်ကီၢ်ပှၤအၢန့ၣ်ဒီး ရ့လိာ်ဝဲဒၣ်အသးန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဝံၤဘျီန့ၣ် အဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ Zaw Min Tun တၢ်တဂၤအံၤကဒီးလံ, Zaw Min Tun အဝဲဒၣ်ကဲဝဲသုးပဒိၣ်ပှၤကတိၤတၢ်ပၢ တနံၤညါ ဖဲ 25 သီန့ၣ်ဒီး အဝဲဒိး interview ဝဲဒၣ်အသးဒီး VOA တၢ်ကစီၣ် VOA တခါ, အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပဝဲဒၣ်ကီၢ်ပယီၤအံၤန့ၣ် ပဆီၣ်ထွဲ အဝဲဒၣ် ကီၢ်ခိၣ် Vladimir Putin အတၢ်မၤတဘျီညါအံၤန့ၣ်လီၤ. အခီပညီပထံၣ်ဃုာ် ဒီးပဆီၣ်ထွဲဂ့ၤဂ့ၤဘၣ်ဘၣ်န့ၣ်လီၤ. ခီဖျိလၢ Putin အတၢ်မၤတဘျီညါအံၤ တဲဝဲဒၣ် ဒီးပတထံၣ်ဃုာ်ဒီးကီၢ်လၢအဂုၤအဂၤ လၢအဟဲထီၣ်တြီဝဲဒၣ် Russia အတၢ်ဖံးတၢ်မၤ ဒီးပတြီပတထံၣ်ဃုာ်စ့ၢ်ကီးဒီး ထံကီၢ်လၢအဝဲဒၣ်က sanction ဝဲဒၣ် Russia သ့ၣ်တဖၣ်အံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, နီၢ်တဲညီတၢ်ကတိၤဖုၣ်ဖုၣ်န့ၣ်ဒီး Zaw Min Tun န့ၣ် တဲဝဲဒၣ်လၢ ဂ့ၤဒိၣ်မးလီၤ. ဝဲကၠီ Russia နမၤတၢ်တဘျီညါန့ၣ် ပထံၣ်ဃုာ်ဒီးနၤမိၢ်မိၢ်နီၢ်နီၢ်လီၤ. ဒီးပထီဒါဃုာ်စ့ၢ်ကီးပှၤလၢဟဲထီၣ် တဲအၢတဲသီနၤသ့ၣ်တဖၣ်န့ၣ် ဒီးပှၤလၢဟဲထီၣ် sanction နၤသ့ၣ်တဖၣ်န့ၣ် ပထီဒါအီၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် Zaw Min Tun န့ၣ် အဝဲဒၣ်ပာ်ဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢယိၤကျိာ် တဲဝဲ ระบุว่ารัสเซียพยายามรักษาอธิปไตยของตน ซึ่งผมคิดว่านี่เป็นสิ่งที่ถูกต้องที่จะทำ และเป็นการแสดงให้โลกเห็นว่ารัสเซียคือมหาอำนาจของโลก Zaw Min Tun တဲဝဲဒၣ်လၢအဝဲအံၤန့ၣ် တဲဝဲဒၣ်လၢ Russia အတၢ်မၤဒ်အံၤန့ၣ် မၤသးဒ်သိးဒီး တဲဝဲဒၣ် အဝဲ နီၢ်ကဟုကယာ်က့ၤဝဲဒၣ်အထံကီၢ် အတၢ်စိတၢ်ကမီၤသ့ၣ်တဖၣ် အဝဲအံၤမ့ၢ်တၢ်လၢအဘၣ်ဒိၣ်မးန့ၣ်လီၤ. တဲဝဲဒၣ် အဝဲအံၤန့ၣ် ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ Russia န့ၣ် နီၢ်မ့ၢ်ထံကီၢ်လၢအိၣ်ဒီးအစိကမီၤဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. ပှၤ ပတြၢၤဝဲဒၣ်ဂ့ၤမးလီၤ. Zaw Min Tun ဧၢ ပတြၢၤဝဲဒၣ်ဂ့ၤမးလီၤ. ကဲ ကွဲးကဒီးဝဲဒၣ်ဆူမဲာ်ညါ ဘၣ်မနုၤအဃိသတးလဲၣ် တဲဝဲဒၣ်နီၢ် ทั้งนี้ รายงานระบุว่าพลเอกอาวุโสมินอ่องหล่าย ผู้บัญชาการทหารสูงสุดของผู้นำรัฐประหารเมียนมา တဲဝဲဒၣ်ဒ်အံၤ တဲဝဲဒၣ်လၢ မင်းအောင်လှိုင် နီၢ် အဝဲကဲဝဲဒၣ် ကီၢ်ခိၣ်ကီၢ်နၢ် လၢအဒိၣ်ကတၢၢ်လၢကီၢ်ပယီၤတဂၤန့ၣ် ဖဲမဟိတနံၣ်န့ၣ် လါ June ဖဲန့ၣ်အခါန့ၣ် ဟံးဆူၣ်တၢ်စိတၢ်ကမီၤဝံၤလံ လါ June န့ၣ်ဒီး အဝဲဒၣ်လဲၤဟးဝဲဒၣ်လၢ Russia ကီၢ် နီၢ် ပာ်ဖျါထီၣ်ဝဲဒၣ်လၢပယီၤဒီး Russia န့ၣ် နီၢ် မ့ၢ်ဝဲဒၣ်ကီၢ်ခံဘ့ၣ်လၢအိၣ်ဒီးတၢ်ရ့လိာ်မုာ်လိာ်သးဘူးဘူးတံၢ်တံၢ်လၢနထုးတထူၣ်ဖျဲးလၢၤဘၣ် တဲဝဲဒၣ် ဘုးတၢ်လိာ်သးကဲထီၣ်မးတၢ်တမံၤဃီန့ၣ်လီၤ. အဃိသတးဒီးန့ၣ် နီၢ် တဲဝဲဒၣ်လၢတၢ်လၢ Russia န့ၣ် မ့ၢ်ဝဲဒၣ်ကီၢ်အဘ့ၣ်တအါဘၣ် နီၢ် လၢဆီၣ်ထွဲဝဲဒၣ်ပယီၤ လၢအဟံးဆူၣ်ဝဲဒၣ်တၢ်စိတၢ်ကမီၤတဖုအံၤ မ့ၢ်ကီၢ်အဘ့ၣ်တအါဘၣ် လၢဆီၣ်ထွဲဝဲဒၣ် ပကတဲဒ်လဲၣ်ခီလဲၣ်, ခီပညီကီၢ်လၢအဆီၣ်ထွဲပယီၤန့ၣ် အိၣ်အဘ့ၣ်တအါဘၣ်, နီၢ် လၢအဘ့ၣ်တအါဘၣ်ကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Russia ကီၢ်တဘ့ၣ်, မ့ၢ်တဲတၢ်ကတိၤလၢာ်လၢာ်န့ၣ်ဒ်န့ၣ် ဝံၤဘျီန့ၣ် Reuters အတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်စ့ၢ်ကီး တဲဝဲဒၣ် ကီၢ်ခံဘ့ၣ်အံၤ အတၢ်ရ့လိာ်မုာ်လိာ်န့ၣ် ယိၤကွဲးဝဲဒၣ်ဒ် ระบุว่าความสัมพันธ์ระหว่างสองประเทศเติบโตขึ้นในช่วงไม่กี่ปีที่ผ่านมา ကီၢ်ခံဘ့ၣ်န့ၣ် တဲဝဲဒၣ်အတၢ်ရ့လိာ်မုာ်လိာ်သးန့ၣ် တမ့ၢ်လၢဖးယံာ်ဖးထီလံဘၣ်, ဖဲအတယံာ်တမီၢ်ဘၣ်အံၤလီၤ. တဲဝဲဒၣ်ဖဲတအါနံၣ်အါလါဘၣ်အံၤလီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ် တဲဝဲဒၣ် Russia န့ၣ် အဝဲဒၣ်သိၣ်လိသီလိဝဲဒၣ် ပယီၤအသုး လၢအလဲၤမၤလိဝဲဒၣ်တၢ်လၢ Russia ကီၢ်သ့ၣ်တဖၣ်န့ၣ် ဒီးတဲဝဲဒၣ် Russia အပဒိၣ် ပကိးဝဲဒၣ်လၢ ခီနီ ယိၤကိးဝဲဒၣ်ကလးဟိး ဘၣ်ဃးလၢ တၢ်ဂၢၢ်တၢ်ကျၢၤတကပၤ ဘၣ်ဃးလၢသုးမုၢ်သံၣ်ဘိတကပၤ အပဒိၣ်ဖးဒိၣ်န့ၣ်ဒီး အဝဲဒၣ်ဟဲဟးစ့ၢ်ကီးဝဲဒၣ်လၢ ဝ့ၢ်တကူၣ်လၢကီၢ်ပယီၤအပူၤ ဖဲအပူၤကွံာ်တယံာ်တမီၢ်ဘၣ်အံၤစ့ၢ်ကီးန့ၣ်လီၤ. အခီပညီန့ၣ်ဒီး တၢ်ရ့လိာ်မုာ်လိာ်သး မ့ၢ်လၢအနံၣ်အါလါအါဘၣ် ဘၣ်ဆၣ်နာ်က့ဒီးန့ၣ်ဒီး ဂၢၢ်ဂၢၢ်ကျၢၤကျၢၤဒိၣ်မး အဲၣ်ဒိးတဲဝဲဒၣ်ဒ်န့ၣ် ဒီးတကးဒံးစ့ၢ်ကီးဘၣ် အဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢ The Moscow Times ပာ်ဖျါထီၣ်ဝဲဒၣ်လၢ Mail Online အဝဲဒၣ်စံးဘျုးဝဲဒၣ် Russia လၢ အဝဲ Russia န့ၣ် ဆါန့ၢ်အီၤ တၢ်စုကဝဲၤ မ့ၢ်ပှၤလၢအဆါဝဲဒၣ်တၢ်စုကဝဲၤန့ၢ်ပယီၤ အဒိၣ်ကတၢၢ်တဂၤ အခီပညီန့ၣ်ဒီး လိၣ်ဘၣ်မတၤဒ်လဲၣ်န့ၣ် Russia ဆါန့ၢ်အီၤခဲလၢာ်ခဲဆ့လီၤ ဒ်န့ၣ်မ့ၢ်နီၤ. အဝဲန့ၣ်ဒီး The Moscow Times ပာ်ဖျါထီၣ်ဝဲဒၣ်ဖဲလါ April 19 သီ ဖဲ 2021 ဘၣ်မနုၤအဃိသတးလဲၣ် ဖဲန့ၣ်န့ၣ် ပယီၤန့ၣ် ပှ့ၤဝဲဒၣ် တၢ်စုကဝဲၤတၢ်ပီးတၢ်လီဘၣ်ထွဲဘၣ်ဃးလိာ်သးဒီး radar သ့ၣ်တဖၣ်န့ၣ် လီၤလၢဝဲဒၣ်စ့ လၢအဝဲဒၣ် အမဲရကၤ dollar န့ၣ် 14, 15 ကကွဲၢ် လၢ dollar အစ့န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး လီၤလၢစ့ဖးအါဖိညါ ဒီးတကးဒံးစ့ၢ်ကီးဘၣ် တဲဝဲဒၣ် Russia ယိၤကျိာ်ကွဲးဝဲဒၣ်ဒ်အံၤ ยังคงให้การสนับสนุนกองทัพเมียนมาหลังการรัฐประหารและจับกุมนางอองซานซูจี အဝဲဒၣ်ဆီၣ်ထွဲဝဲဒၣ် ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုအံၤ ဖဲ အောင်ဆန်းစုကြည် ဘၣ်တၢ်ဟံးဆူၣ်ကွံာ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးအဲၣ်ဒိးတဲအါထီၣ်တစဲးဖိလၢအဝဲ ဘၣ်ဃးဒီးပယီၤ အတၢ်ပာ်သူၣ်ပာ်သးတဘျီညါအံၤန့ၣ် ယဆိကမိၣ်သးလၢခီဖျိလၢ အဝဲဒၣ် Russia မၤဂ့ၤမၤဝါဘၣ်အီၤ အဒိၣ်ဒိၣ်မုၢ်မုၢ် အဃိသတးဒီးန့ၣ်ဒီး ကဟဲထီၣ်တဲဝဲဒၣ်လၢအအၢအသီဒီး ယဆိကမိၣ်သးဒီးတတဲဝဲဒၣ်ဘၣ်လီၤတံၢ်လီၤ. တၢ်ပှၤဂ့ၤဒီးနၤဒီး နဘၣ်ဂ့ၤဒီးပှၤကညီလီၤ. တကးဒံးစ့ၢ်ကီးဘၣ် ပၣ်ဃုာ်စ့ၢ်ကီးဒီးကီၢ်အဂၤတဘ့ၣ်ဒံး Syria, Syria သနာ်က့ဖဲအသုဝဲ အထံကီၢ်လီၤဘၣ်တၢ်ကီတၢ်ခဲတိလိာ်သးဒီး ISIS ခးလိာ်သးပံၤပုၤအဆၢကတီၢ်ခါန့ၣ် ဖဲန့ၣ်ခါန့ၣ်ဒီး အမဲရကၤဒီးလဲၤနုာ်လီၤ Russia ဒီးလဲၤနုာ်လီၤ တူရကံဒီးလဲၤနုာ်လီၤ ကီၢ်လဲၤနုာ်လီၤ ဘ့ၣ်တစှၤဘၣ် ခံခူဘးလီၤဟီၣ်ခိၣ်ခုၣ်နွံကလး ဒီးဖဲန့ၣ်ခါန့ၣ် မ့ၢ်တဲလိၤလိၤ Russia နာ်က့ အဝဲဒၣ်အိၣ်ဃူဝဲဒၣ် Syria အကီၢ်ခိၣ် အပတီၢ်တုၤဒၣ်လဲာ်လၢ Syria ကီၢ်ခိၣ်န့ၣ် တလိၣ်ပကတဲတ့ၢ်ဘၣ်လၢအိၣ်ဂၢၢ်ဆိးကျၢၤဘၣ်ဒံး မ့တမ့ၢ်ကန့ၣ်ဘၣ် ပှၤတခူၣ်ဂီၤဖျိးကွံာ်ယံာ်ထါလံ ခီဖျိလၢ Russia အတၢ်ကဟုကယာ်အဃိသတးဒီးန့ၣ်ဒီး အဝဲကဲဘၣ်ဒံးကီၢ်ခိၣ်တုၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီးန့ၣ် ကီၢ်ခံဘ့ၣ်န့ၣ်ဒုးဟဲထီၣ်ဒုး အဝဲဒၣ်ထံၣ်ဃုာ်ဝဲဒၣ်မိၢ်မိၢ်နီၢ်နီၢ်လီၤ. ဘၣ်ထွဲဘၣ်ဃးလိာ်သးဒီး Russia အတၢ်ဂုာ်ဆူၣ်ပျိးဆူၣ် Ukraine အထံကီၢ်တဘျီညါအံၤန့ၣ်လီၤ. ကဲ လဲၤ update ကဒါက့ၤလၢ Russia ဒီး Ukraine အတၢ်ဂ့ၢ်တစဲးဖိနီၤ ဖဲ 26 သီ 2022 န့ၣ်ဒီး Miss Grand နီၤ အဝဲဒၣ် Ukraine အကဲဝဲဒၣ် Miss Grand အခီပညီ ပိာ်မုၣ်လၢအဒိၣ်တၢ်ဂ့ၤနီၤ တဂၤန့ၣ် ဖဲ 26 သီန့ၣ် အဝဲဒၣ်နုာ်လီၤ နီၤ ကဲဝဲဒၣ်သုးဒ်သိးဒီး ကဒုးသကိးတၢ်ဒီး Ukraine အသုးမုၢ်သ့ၣ်တဖၣ်န့ၣ်လီၤ. မ့ၢ်ဝံၤဘျီန့ၣ် ဖဲ 27 တနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢအမဲရကၤတၢ်လီၢ်ဘၣ်တတီၤတီၤ ဒီးလၢ Canada တၢ်လီၢ်ဘၣ်တတီၤတီၤ Russia အသံးပကိးဝဲဒၣ်လၢ vodka န့ၣ် vodka န့ၣ် ဘၣ်တၢ်ထုးထီၣ်ကွံာ်အီၤလၢပှၤဆါတၢ်အလီၢ်ပူၤ တမ့ၢ်လၢအမဲရကၤကီၢ်ဒီဘ့ၣ်ဘၣ်နီၤ လၢ state ဘၣ်တဘ့ၣ်ဘ့ၣ်လီၤ. Russia အသံး vodka န့ၣ် တဘၣ်တၢ်ဆါအီၤလၢၤဘၣ်. အဝဲန့ၣ်မ့ၢ်ဝဲဒၣ် တၢ်ထီဒါ Russia ကျဲတဘိ လၢအဝဲဂုာ်ဆူၣ်ပျိးဆူၣ်ဝဲဒၣ် Ukraine အကီၢ်န့ၣ်လီၤ. ကဲ ဆူမဲာ်ညါတခါ အကတၢၢ်တခါန့ၣ်ဒီး ဖဲ 27/2/2020 စ့ၢ်ကီး Finland အကီၢ် အဝဲတဟ့ၣ်ဝဲဒၣ်အခွဲး လၢကဘီယူၤလၢအလဲၤကွဲးဝဲဒၣ် license လၢ Russia ကီၢ်သ့ၣ်တဖၣ်န့ၣ် ယူၤကပၤအကီၢ်ခိၣ်ဘၣ်, အကီၢ်ဖီအမူကပိာ်လိၤဘၣ်. တမ့ၢ်ထဲ Finland တဘ့ၣ်ဘၣ် တဲဝဲဒၣ် ပၣ်ဃုာ်စ့ၢ်ကီးဒီး Czech Republic, Estonia, Germany ဒီး Poland ထံကီၢ်သ့ၣ်တဖၣ်န့ၣ် တဟ့ၣ်အခွဲးလၢကဘီယူၤလၢအလဲၤ sign လီၤ အကဲဝဲဒၣ်ကဘီယူၤလၢ ယိၤတဲဝဲဒၣ် ပ จดทะเบียน မ့ၢ်နီၤ, ဒ်သိးဒီးကါ နပှ့ၤဘျီန့ၣ် နဘၣ်လဲၤ จดทะเบียน ဒ်သိးဒီးနကန့ၢ်အလံာ်အဂီၢ်, အဃိသတးဒီးန့ၣ် တဲကဘီယူၤလၢအလဲၤ จดทะเบียน လၢ Russia ကီၢ်သ့ၣ်တဖၣ်န့ၣ် တၢ်တဟ့ၣ်အခွဲးလၢကယူၤကပၤဝဲဒၣ် Finland, Czech ဝံၤဘျီန့ၣ် Estonia, Germany ဒီး Poland အကီၢ်အဖီခိၣ်ဘၣ်. အဃိသတးဒီးန့ၣ် အခီပညီကဘီယူၤသ့ၣ်တဖၣ်န့ၣ် မ့ၢ်ကလဲၤဘၣ်ဖုးကီၢ်လၢအဂၤဂၤတဘ့ၣ်န့ၣ် ဒ်ညီနုၢ်အသိး မ့ၢ်ယူၤကပၤဘၣ်ဖုးကီၢ်ယဲၢ်ဘ့ၣ်အဖီခိၣ်အံၤန့ၣ် တဝီညါယူၤကပၤတန့ၢ်လၢၤဘၣ်နီၤ, ကဘၣ်ဟးတရံးက့ၤဝဲဒၣ်ထံၣ်န့ၣ် ဘၣ်တဘၣ်ကလၢၤတၢ်ဆၢကတီၢ်အါထီၣ်လၢတဘျုးနၣ်ရံၣ်ညါ. အဝဲန့ၣ်မ့ၢ်ဝဲဒၣ်တၢ်ထီဒါခိၣ်ခံကဒါက့ၤ Russia အပနီၣ်တခါန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.